ကညီဖိ မိၢ်ပၢ်ဖံဖုခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤကိးဒံကိးဂၤဒီး တနံၤဒီး စံးဘျုးဒီပုၢ်ဝဲၢ်ကိးဒံကိးဂၤန့ၣ်လီၤ. လၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး အဝဲတၢ်ကစီၣ်တခါလၢ ข่าวสด ကွဲးလီၤဝဲဒၣ် တနံၤညါအံၤကိၢ်ကိၢ်လၢၤလၢၤယလီၤနီၤ ဖဲ 12 နၣ်ရံၣ် 44 မံးနံး တနံၤညါဟီဒီးသီ 20 ယကတဲမးခိၣ်တီလၢပှၤယိၤဖိသ့ၣ်တဖၣ်အတၢ်နာ် အတၢ်နာ်ဒီးအတၢ်နာ်ဒီးအတၢ်မၤဘူၣ်မၤဘါ ပှၤယိၤဖိသ့ၣ်တဖၣ်အတၢ်နာ်ဒီးအတၢ်မၤဘူၣ်မၤဘါ ဘၣ်မတၤဒ်လဲၣ်လၢတၢ်ကစီၣ်ဃီကွဲးဝဲဒၣ်ကၢ်အံၤ ฉีกกฎแก้บน ฮือฮาสาวสมหวัง จัดชาบูน้ำดำ ถวายพระยาพิชัยดาบหัก พระยาพิชัยดาบหัก တၢ်လၢ พระยาพิชัยดาบหัก န့ၣ် မ့ၢ်မတၤတဂၤလဲၣ်. အဝဲမ့ၢ်ပှၤလၢခံလၢပျၢၤတဂၤ, မ့ၢ်သုးခိၣ်လၢအဒူတဂၤ လၢအဒုးတၢ်လၢဘီလၢနးလၢအစိၤဝဲန့ၣ်, အဝဲဒၣ်တၢ်လၢ ပှၤယိၤအသုးခိၣ် ယိၤအသုးန့ၣ် ဒုးတၢ်အါတက့ၢ်အနးန့ၣ်ခံဘ့ၣ် ပာ်ကဲးဝဲဒၣ်ယၤလၢချၢဃံထုးထီၣ်ဝဲပူၤဒီး ဝဲဖျီၣ်လီၤကဒဲဝဲ တၢ်ဒုးလၢအစိၤဖဲန့ၣ်မး ဖဲလၢအဝဲကျီလိာ်သးဒီး ပယီၤအခါန့ၣ် အဝဲနးတဘ့ၣ်န့ၣ် လၢအထွဲတခီန့ၣ် အဝဲဒၣ်တၢ်ကၢ်တိၢ်ဝဲ အိၣ်က့ၤတကုာ်လီၤ. အဃိန့ၣ် နာ်က့တတူၢ်စိဘၣ် ကျီတံၢ်တံၢ် တုၤလၢအဝဲလုၢ်ထီၣ်ကွံာ်ဝဲဒၣ်အသးသမူလၢဒုၣ်ဒါအစုပူၤ သနာ်က့ဒီး အတၢ်မၤနၢၤမၤဃၣ်န့ၣ် အိၣ်ဝဲတဘျုးတီၤ, ဒီးပှၤကၢန့ၢ်က့ၤဝဲအတၢ်ဂီၤန့ၣ် ပှၤလဲၤတီၣ်ထီၣ်ဝဲဒၣ် လၢဝ့ၢ်တဘျုးဝ့ၢ်ညါ တၢ်တခါအံၤလၢအူးတရၣ်ဒံး တၢ်ကဲထီၣ်သး တၢ်ပိာ်မုၣ်တဂၤန့ၣ် တဲဝဲဒၣ် အတၢ်မုၢ်လၢ်လၢထီၣ်ပှဲၤထီၣ်ဝဲ လၢအလဲၤဃ့သကွံာ်ကညးဝဲဒၣ်တၢ်လၢ ကစၢ် ဖံဆါအနးကၢ်တူာ်တဂၤန့ၣ် အအိၣ်, ကစၢ်ဖံဆါနးကၢ်တူာ် พระยาพิชัยดาบหัก ဘၣ်တဲလၢ ကၠီၣ်တဲၣ်ကျိာ်လီၤနီၤ, တၢ်တခါအံၤအမံၤမး, အဃိသတးန့ၣ် ဃ့ဝဲတၢ်မတၤဒ်လဲၣ်န့ၣ် လဲၤဃ့ဝဲဒၣ်လၢ သးလဲၤတီၣ်ထီၣ်သးတၢ်မၤတခါအံၤန့ၣ် သးမ့ၢ်န့ၢ်ဘၣ်န့ၣ် သးကဟဲ မၤဘူၣ်မၤဘါက့ၤနၤန့ၣ်လီၤ. ဒီးအတၢ်မၤဘူၣ်မၤဘါခါအံၤ တယိယိဖိဘၣ်နၤဧၢ ဒီပုၢ်ဝဲၢ်သ့ၣ်ဧၢနီၤ, ဒီးတမ့ၢ်ထဲအီၤတဂၤစ့ၢ်ကီးဘၣ်. ပှၤတနီၤနီၤလဲၤဃ့ဝဲဒၣ်ထံကနါ လၢကစၢ်ဖံဆါဒၣ်ဖးအအိၣ်န့ၣ်, ဒီးက့ၤထိဝဲဒီးတၢ်ဘၣ်ဝဲဒီး ဒီးမဲာ်မဲာ်ဒီးန့ၣ် အဝဲဟဲမၤဘူၣ်ကဒါဝဲဒီး ထိးခိၣ်သၣ်ဃံဧါ ဒီးမ့ၢ်တၢ်အီၣ်တၢ်အီ ကိၣ်ဖိနီဖိဧါ အမျိုးလၢအမျိုး, မ့မ့ၢ်လၢ တၢ်ဂ့ၢ်လၢအပာ်ဖျါထီၣ်သးတခါအံၤန့ၣ် ပာ်ဖျါဝဲဒၣ်လၢတၢ်ပိာ်မုၣ်တဂၤ အတၢ်မၤဘူၣ်တခါအံၤ ပှၤတထံၣ်ဘၣ်နီတဘျီဘၣ် တဲဝဲဒၣ်နီၤ, လၢကစၢ် ဖံဆါဒၣ်ဖးအမဲာ်ညါ အတၢ်ဂီၤမဲာ်ညါန့ၣ် ဖးဒိၣ်ညါဒီပုၢ်ဝဲၢ် ကစီၤထီၣ်သရီကလးနီၤ, န့ၣ်ဝဲ အဝဲအိၣ်ဝဲဒၣ် မ့မ့ၢ်လၢ ပှၤတ့ဝဲဒၣ်လၢဝ့ၢ်တနီၤနီၤန့ၣ် ဖးထီယဲၢ်နီၤ, ဖးထီယဲၢ် အိၣ်လၢလၢဖးထီခိၣ်, ဘၣ်ဆၣ်ဖဲအဝဲလဲၤမၤဘူၣ်ဝဲဒၣ်တခါန့ၣ် အိၣ်ဝဲဒၣ်တမီၢ်အံၤမးနီၤ တမီၢ် အိၣ်ဝဲဒၣ်ကီၢ်ရ့ၣ်တဘျုးဘ့ၣ်ညါ ဘၣ်မတၤဒ်လဲၣ် အဝဲလဲၤဒုးစိာ်တၢ်န့ၣ် လူၤဝဲဒၣ် လူၤခိးကျီဝဲဒၣ်ပယီၤဒီးအပှၤသ့ၣ်တဖၣ်န့ၣ် လၢတၢ်လီၢ်တဘျုးတီၤ တၢ်လၢညါန့ၣ် ပယီၤဟဲပၢလီၤ. နအိၣ်တဝီ နအိၣ်ဝ့ၢ်ဧါဒီး နမ့ၢ်တအဲၣ်ဒိးသံဘၣ်ဒီး နဘၣ်မၤပူၤဖျဲးလိာ်သးနီၤ. တၢ်ကစီၣ်ပာ်ဖျါသီ 22 အလါ 10 2025 နီၤ, လၢတၢ်ပနီၣ်အလီၢ် တၢ်မၤ တၢ်ကၢန့ၢ်ဝဲဒၣ်တၢ်ဂီၤ ကစၢ်ဖံဆါဒၣ်ဖးအတၢ်ဂီၤအလီၢ်န့ၣ် အဝဲဒၣ်အိၣ်ဝဲဒၣ်လၢ ศาลากลาง နီၤ, หน้าศาลากลาง န့ၣ် ဒ်သိးတၢ်လၢ ศาลากลาง န့ၣ် ကီၢ်ရ့ၣ်အဘျီၣ် အဘျီၣ်အမဲာ်ညါန့ၣ် ဘၣ်တၢ်ဆီလီၤဝဲဖဲန့ၣ် လၢအူးတရၣ်ဒံးနီၤ, ဒီးပှၤမၤတၢ်ကစီၣ်န့ၣ် လဲၤကွၢ်ဝဲတၢ်အိၣ်သးန့ၣ် တနံၤညါအံၤ ပှၤဟဲမၤဘူၣ်တၢ်ရးဒိၣ်မးန့ၣ်လီၤ. မ့ၢ်ပှၤကမျၢၢ်ဖိဧါ လၢအအိၣ်တၢ်လီၢ်ဖဲန့ၣ်ဧါ, မ့ၢ်ပှၤဟးလိာ်ကွဲ tourist ဖိဧါ သ့ၣ်ညါဘၣ်, တနီၤနီၤမၤဘူၣ်ဝဲဒၣ်ထိးခိၣ်ထိးနါဒီးဆီ ဒီဘ့ၣ်ဒီဘ့ၣ်ဒီး တၢ်ဆံၣ်ထံတၢ်ဆၢထံအကလုာ်ကလုာ်နီၤ, ဒီးကဲလီၤဒီးပနဲနၢမူသ့ၣ်တဖၣ်, ဒီးဖီကိာ်သ့ၣ်တဖၣ်, ဒီးဆီဒံၣ်ချီသ့ၣ်တဖၣ်, ဒီးတၢ်သူၣ်တၢ်သၣ်သ့ၣ်တဖၣ်, အမျိုးလၢအမျိုးန့ၣ်လီၤ. ဒီးကါဖဲမတၤဒ်လဲၣ် coffee ဧါ, အဝဲဒၣ်န့ၣ်မ့ၢ်ဝဲဒၣ်ပှၤယိၤဖိသ့ၣ်တဖၣ်အတၢ်စူၢ်တၢ်နာ် လၢအဝဲလဲၤဃ့ထီၣ်ဝဲဒၣ်တၢ်မၤစၢၤလၢကစၢ်ဝဲန့ၣ်အိၣ်, နာ်ဝဲဒၣ်လၢအဝံအကလၤန့ၣ် တၢ်အိၣ်ဒံး အတၢ်မၤစၢၤအီၤသ့ဒံး, အဝဲဒၣ်န့ၣ် မ့ၢ်ဒီပုၢ်ဝဲၢ်လၢပှၤကီၢ်ကၠီၣ်တဲၣ်ဖိလၢ ပကတဲမးလၢဘူၣ်ဒါတကပၤ အ တၢ်စူၢ်တၢ်နာ်န့ၣ်လီၤ. တနီၤနီၤန့ၣ် တဲဝဲဒၣ် တုၤလၢအဃ့ထံကနါန့ၣ် မ့တမ့ၢ်ဘၣ်ဃ့တၢ်မၤလၢအဒိးန့ၢ်ဝဲဒၣ်န့ၣ်တဘျီဃီဃီန့ၣ် အဝဲဒၣ်ဟဲဒီးဂဲၤကရံၣ်ဟ့ၣ်လၤဟ့ၣ်ကပီၤဝဲဒၣ် ဒီးတကးဒံးဘၣ် ဒုးအိၣ်ထီၣ်ဝဲဒၣ်တၢ်ထိ ပွဲထိုဖံ ကစၢ်ဖံဆါဒးဟး အတၢ်ဂီၤအမဲာ်ညါန့ၣ် ပှၤကၢန့ၢ်တၢ်ဂီၤအမဲာ်ညါန့ၣ် ဒုးအိၣ်ထီၣ်ဝဲတၢ်ထိ ဘၣ်မနုၤလဲၣ် နာ်ဝဲဒၣ်လၢ ကစၢ်ဖံဆါဒးဟးတဂၤအံၤ လၢအအိၣ်မူဒံးအခါန့ၣ် အဝဲအဲၣ်ဝဲဒၣ်ယိၤအတၢ်ထိစ့ၢ်ကီး အဃိသတးန့ၣ် ဟဲမၤဘူၣ်ဟ့ၣ်လၤဟ့ၣ်ကပီၤက့ၤဝဲအမျိုးလၢအမျိုးလီၤ. ဒီတနံၤကျၢၤလီၤတနံၤညါအံၤနီၤ တဲဝဲဒၣ် တနီၤနီၤဃ့ဝဲဒၣ်ထံကနါန့ၣ် တၢ်ဘၣ်ကဒီးဝဲဖးခၢၣ်ဒၢ ဖးခၢၣ်ဒၢ တမ့ၢ်လၢသၢဖျၢၣ်သၢဖျၢၣ်မး ဃ့ဝဲတဖျၢၣ်ဒီး န့ၢ်တဖျၢၣ် ဃ့ခံဖျၢၣ်ဒီး ကွၢ်ကၠူၣ်ဝဲအတၢ်ဂီၤလိၤန့ၣ် ကဲလီၤပနဲဧါ ပနဲဝါမ့ၢ်ကဲလီၤ ပနဲနၢမူအအ့ၣ်မ့ၢ်ကွံလီၤသးလၢ လီၤဂာ်ကနါမတၤဒ်လဲၣ်န့ၣ် အဝဲက့ၤထိဝဲန့ၣ် တပျံၤနီတဘျီဘၣ် တဲဝဲဒၣ်ဒ်န့ၣ် တၢ်ကစီၣ်တဲဝဲနီၤ. ဒီးတၢ်ကစီၣ်န့ၣ် ပာ်ဖျါထီၣ်ဝဲတဲဝဲဒၣ် တၢ်လၢအလီၤဆီန့ၢ်မ့ၢ်ဒံး ပှၤကါဃၢၤမၤဘူၣ်ဝဲဒၣ်န့ၣ် မ့ၢ်ဝဲဒၣ် အဝဲဒၣ် နီၢ်ဖးထံရါ နီၢ်ဖးထံရါ นางสาวภัทธิรา တကွဲးဖျါဝဲဒၣ်အလၢ်စန့ဘၣ် တဲဝဲဒၣ်အဝဲဒၣ်န့ၣ် ကတီၤပာ်ဃာ်ဝဲဒၣ်တၢ်မၤဘူၣ်သ့ၣ်တဖၣ်န့ၣ် လီၤဆီနီၣ်ပှၤကါဃၢၤတက့ၢ် တဲဝဲဒၣ်နီၤ ပာ်ဒီး บายศรีปากชาม บายศรีพรหม ဒီးပာ်ခဲလၢာ်ခဲဆ့ တၢ်ဘူၣ်တၢ်တီလၢ ကတီၤဝဲဒၣ်န့ၣ် ခဲလၢာ်ခဲဆ့ဒီးလုာ်ဒီးဖီ ဒီးတၢ်အီၣ်တၢ်အီအမျိုးလၢာ် အမျက်လၢာ်ကိးမံၤဒဲးန့ၣ်လီၤ. ပာ်စ့ၢ်ကီးဒီးထိးခိၣ်သၣ်ဃံ ဒီး ဆီချီဒီဘ့ၣ် ဒီးဆီဒံၣ်ချီစ့ၢ်ကီး ဒီးတၢ်သူၣ်တၢ်သၣ် ဒီးဖီကွီၤခွံကွီၤ ဒီးပနဲနၢမူသ့ၣ်တဖၣ် လဲၤမၤဘူၣ်ဝဲဒၣ် ဒီးတကးဒံးဘၣ်လဲၤ ဆီထီၣ်ဝဲ gas န့ၣ် ဒီးဆီထီၣ်ဝဲဒၣ်သပၢၤလၢပကိးဆါဘူဒီး ဒီပုၢ်ဝဲၢ်မ့ၢ်အီၣ်ဘၣ်ကသ့ၣ်ညါလီၤ. ပလဲၤအီၣ်ကိၢ်ကိၢ်လၢၤလၢၤနီၤ အိၣ်ဝဲဒၣ်ဒီးထိးညၣ်ကွၢ်လၢတၢ်လၢနကအီၣ်န့ၣ် နတ့ၢ်လီၤဖဲန့ၣ် ဒီးတၢ်ဒိးတၢ်လၣ် တဘျီဃီဃီန့ၣ် မံဘျီန့ၣ် နဆွံလီၤ နထုးထီၣ်လၢလီခီပူၤ နဆွံလီၤဒီး น้ำจิ้ม seafood မတၤဒ်လဲၣ် สุกี้ အဆၣ်သ့ၣ်တဖၣ်န့ၣ်ဒီး နအီၣ်ဝံၣ်လီၤ. အဝဲဒၣ်လဲၤ ကတီၤဃာ်ဝဲဒီး မၤကိၢ်ထီၣ်ဝဲအ gas န့ၣ်နီၤ တဲဝဲဒၣ် တုၤလၢအ gas ကိၢ်ထီၣ်န့ၣ် ဟဲကၠီၣ်ဝဲတၢ်အီၣ်တၢ်အီန့ၣ် တမ့ၢ်တစဲးတမှဲၤဘၣ်နၤဧၢ, ပှၤအီၣ်ဘျဲအဂၤလၢဆံညါတၢ်န့ၣ် ဟဲဒီးတ့ထီၣ်ဝဲဒီး မၤန့ၢ်ဝဲဒၣ်ပာ်လီၤန့ၢ်ဝဲခဲလၢာ်ခဲဆ့ဒီး တုၤလၢအတၢ်မံထံချီကလၢ်ဘျီ ဆွံလီၤန့ၢ်ဝဲဒၣ်လၢခွးဖိပူၤဒီး တီၣ်ထီၣ်န့ၢ်ဝဲဒီးဘါလီၤဝဲ မၤဘူၣ်ဝဲကဲထီၣ်ဒီးပနဲနၢမူ, မ့ၢ်ဝံၤဘျီန့ၣ် ကတၢၢ်န့ၣ်ဒီးတၢ်အီၣ်တၢ်အီဒီးကိၣ်ဖိနီဖိအမျိုးလၢမျိုးလီၤနၤ တဲဝဲဒၣ် ဒီးပှၤမၤတၢ်ကစီၣ်န့ၣ် သံကွၢ်အီၤလၢ နမၤတၢ်ဂ့ၢ်ယဲလဲၣ် ခီဖျိလၢမတၤဒ်လဲၣ်, တဲဝဲဒၣ်သးလဲၤတီၣ်ထီၣ်ဝဲဒၣ်သးတၢ်မၤတခါ, ဒီးသးဟဲဘါလီၤဝဲဒၣ်ကစၢ် ဖံဆါဒးဖး, သးတဲအီၤလၢသးမ့ၢ်န့ၢ်န့ၣ် သးကဟဲဟ့ၣ်လၤဟ့ၣ်ကပီၤက့ၤနၤ သးကဟဲမၤဘူၣ်က့ၤနၤန့ၣ်လီၤ. ဒီးအဝဲကဲထီၣ်ဝဲဒၣ်ပနဲနၢမူန့ၣ် ပာ်လီၤန့ၢ်ဝဲဒၣ်ဒီးတၢ်အီၣ်ဖဲ ကစၢ်ဖံဆါဒးဖး တၢ်ဂီၤအမဲာ်ညါန့ၣ် တုၤဝဲဒၣ်လၢပနဲနၢမူကတၢၢ်တစုန့ၣ်မးန့ၣ် အဝဲဒၣ်စ့က့ၤဝဲဒၣ်တၢ်လၢတၢ်ချၢဒီးဒုးအီၣ်က့ၤဝဲပှၤကမျၢၢ် ဒီးပှၤဟဲဟးလိာ်ကွဲသ့ၣ်တဖၣ် အဝဲဒၣ်န့ၣ် ပှၤသ့ၣ်တဖၣ်အီၣ်ဘၣ်ဝဲဘျဲဘျဲလီၤ တဲဝဲဒၣ်နီၤ တၢ်ပိာ်မုၣ်တဂၤအံၤအတၢ်မၤဘူၣ် အဝဲဒၣ်န့ၣ် တဲဝဲဒၣ် သးတၢ်ဖံးတၢ်မၤလၢသးတီၣ်ထီၣ်န့ၣ်ဒီး သးန့ၢ်ဝဲဒၣ်လီၤတံၢ်လီၤဆဲး အဃိသတးန့ၣ် တၢ်ဟဲမၤဘူၣ်ဟ့ၣ်လၤဟ့ၣ်ကပီၤက့ၤဝဲဒၣ် ကစၢ်ဖံဆါဒးဖး အဝဲဒၣ်န့ၣ်မ့ၢ်နီၢ်ဖးထံရါ အတၢ်ပာ်ဖျါလၢပှၤမၤတၢ်ကစီၣ်န့ၣ်လီၤ. ဒီး တဲဝဲဒၣ်တၢ်လၢနကဟဲမၤဘူၣ် နဘၣ်ဟ့ၣ်လီၤနသး နဘၣ်ကၠီထီၣ်နသးဆူကစၢ်ဖံဆါဒးဖးအအိၣ် တဲဝဲဒၣ် ဃ့တၢ်ဆိၣ်ဂ့ၤဆိၣ်ဝါ ကဘၣ်အိၣ်ဒီးတၢ်ဒူတၢ်ကိး နကဃ့ဘၣ်ဃးလၢတၢ်ဒူတၢ်ကိးတၢ်တပျံၤတၢ်ဘၣ် မ့တမ့ၢ်ဘၣ် တၢ်ပူၤဖျဲးဒီးတၢ်အၢတၢ်သီ မ့တမ့ၢ်တၢ်မၤနၢၤ လၢတၢ်ကီတၢ်ခဲအဖီခိၣ်ခဲလၢာ်ဒီးတၢ်လဲၤထီၣ်လဲၤထီ လၢနတၢ်ဖံးတၢ်မၤ လၢနပှ့ၤအီၣ်ဆါအီၣ်တၢ် လၢနကမၤတၢ်လၢပဒိၣ်ပပှၢ် အဝဲဒၣ်န့ၣ် နမ့ၢ်အိၣ်ဒီးတၢ်နာ်န့ၣ် တဲဝဲဒၣ် နကဒိးန့ၢ်ဘၣ်အီၤသပှၢ်တၢၢ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးဖဲန့ၣ်ဝံၤအလီၢ်ခံန့ၣ် တၢ်ကစီၣ်ပာ်ဖျါဝဲ အပနဲနၢမူန့ၣ် အအ့ၣ်န့ၣ် လီၤတီၢ်ဝဲဒၣ်နၤဧၢ, လီၤတဲာ်ဝဲဒၣ်ဒီးကဲထီၣ်ဝဲဒၣ် နီၣ်ဂံၢ်ခံဖျၢၣ် ဒီးအဝဲနာ်ဝဲသပှၢ်တၢၢ်ဒီး ပှၤကွဲးနီၣ်ကွဲးဃါဝဲဒၣ် ကဲထီၣ်ဝဲကနါန့ၣ်ခံဖျၢၣ် ဖျါထီၣ်ဝဲလၢအဝဲသ့ၣ်ဒွးဝဲဒၣ်န့ၣ် ယဲၢ်နွံ ကနၣ် 57 ဒွးဝဲဒၣ်လၢအသီ 30 လါထီၣ်တသီခဲကီဒုး ပၢၢ်ထီၣ်တဲာ်တဲာ်လီၤ. အဃိန့ၣ် ပှၤဟဲသ့ၣ်တဖၣ်န့ၣ် ကွဲးနီၣ်ကွဲးဃါဝဲဒၣ်ကိးဒံကိးဂၤဒဲး, အဝဲဒၣ်တၢ်မၤသးဒ်န့ၣ် လၢကီၢ်ကၠီၣ်တဲၣ်ပူၤ, အဝဲဒၣ်န့ၣ်လၢတၢ်စူၢ်တၢ်နာ် ပတဲမးလၢ ဟးဃ့ကြီထံကနါ ဟးဃုကြီန့ၢ်ထံကနါဒီး ပတဲအီၤတသ့က့ဘၣ်. ဘၣ်မတၤဒ်လဲၣ်, အဝဲသ့ၣ်လဲၤတူၢ်လဲၤဒွးဝဲဒၣ်ဒ်န့ၣ်န့ၣ် လဲၤဃ့ဝဲဒ်န့ၣ်န့ၣ် အတက့ၢ်လၢအတၢ်ဘၣ်ညီမဲာ်မဲာ်ယဲနၤ, ပကတဲမးလၢအတၢ်န့ၣ် အဘၣ်န့ၢ်အတီၤလီၤ ပတဲတသ့ဘၣ်နီၤ, ပှၤအါဂၤအိၣ်ဒီးအတၢ်နာ်အါမံၤ, နမ့ၢ်နာ်သပှၢ်တၢၢ်ဒီး နမ့ၢ်ဘၣ်ဒီး နဘၣ်လဲၤမၤဘူၣ်က့ၤဝဲန့ၣ်, အဝဲဒၣ်န့ၣ်မ့ၢ်တၢ်ကဲထီၣ်သးလၢ จังหวัดอุตรดิตถ์ န့ၣ်လီၤ. အဝဲဒၣ်လၢပှၤကၠီၣ်တဲၣ်ဖိသ့ၣ်တဖၣ်အကျါနီၤ, အဝဲဒၣ်န့ၣ် မ့ၢ်ဝဲဒၣ်တၢ်မၤဘူၣ်ဖးဒိၣ်တဘျီလၢလဲၤမၤဘူၣ်က့ၤဝဲကစၢ် ဖံဆါဒၣ်ဖး လၢအမ့ၢ်သုးပှၤဒူပှၤဃိၤတဂၤလၢခံလၢပျၢၤလၢဘၣ်တၢ်ကၢပာ်တ့ၢ်က့ၤအတၢ်ဂီၤန့ၣ်လီၤ. ဒီးအကတၢၢ်န့ၣ်ကွဲးဝဲဒၣ် ပနာ်လၢပဃ့တၢ်ဆိၣ်ဂ့ၤဆိၣ်ဝါအံၤ, ဒီးပမ့ၢ်ဒိးန့ၢ်ဘၣ်အီၤဝံၤန့ၣ် ပကဘၣ်ဟဲမၤဘူၣ်ကဒါက့ၤအီၤန့ၣ်လီၤနီၤ တဲဝဲဒၣ်နီၤ. ပှၤအါဂၤအဲၣ်ဒိးဃ့တၢ်အါမံၤ, ဒီးပမ့ၢ်ဃ့အီၤလၢပတၢ်နာ် တၢ်စူၢ်အီၤနီၢ်နီၢ်န့ၣ် တဲဝဲဒၣ်နီၤ, ပကန့ၢ်ဘၣ်အီၤသပှၢ်ကတၢၢ်လီၤ တဲဝဲဒၣ်. သးဝဲဒၣ်အံၤ မူဒါလၢသးဒိးန့ၢ်ဘၣ်ဒီးလီၢ်လၤအံၤ သးကက့ၤ, ဒီးသးကစးထီၣ်မၤတၢ် လၢာ်ဂံၢ်လၢာ်ဘါလၢ တၢ်ကူၣ်ဘၣ်ကူၣ်သ့လၢသးဒိးန့ၢ်ဘၣ် လၢကစၢ်တဂၤအတၢ်ဆိၣ်ဂ့ၤအဃိန့ၣ်လီၤ. အဝဲန့ၣ်နီၢ်ဖးထံရၤအတၢ်စံးတၢ်ကတိၤ ကွဲးဝဲဒၣ်ပှဲၤန့ၣ်လီၤ. ဒီးဝဲစးပၠးကွၢ်က့မ့ၢ်နီၤ, ဖဲအံၤဒီး ပကတဲမးဖုမီၤကလးအိၣ်က့ဒီး ဖုမီၤကလးအတၢ် ပှၤကၢန့ၢ်အတၢ်ဂီၤအိၣ်က့ဒီးနီၤ, လၢကညီကျါတကပၤ လၢမဲၢ်လမါတကပၤဒီး ဖုဖးဂီၤအိၣ်က့ဒီး ယဆိကမိၣ်ကညီဖိမ့ၢ်လဲၤဃ့ဝဲဒ်သိးယိၤဃ့ဝဲဒၣ်ဒီး အကကဲထီၣ်ဘၣ်ဖုးသ့န့ၣ်, အဝဲဒၣ်န့ၣ်လိၣ်လၢတဂၤလၢကစၢ်ဝါတနါအိၣ် တဂၤလၢကစၢ်နၢ်စ့ၢ်ကီးန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.